ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဂီၤနံၤဟါနၤလၢအဂ့ၤ ကိးနံၤကိးဂၤဒဲးနီၤ. ထါညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံ ဒီပုၢ်ဒီဝဲၢ်မ့ၢ်နီၤ. တနံၤအံၤတၢ်ကစီၣ်ဒုးတၢ်ကဲထီၣ်သးအါတက့ၢ်မ့ၢ်ဝဲဒၣ်လၢပကညီဖိအကျါ တၢ်လၢကဲထီၣ်တ့ၢ်အသးသ့ၣ်တဖၣ် ဒီးတၢ်ကစီၣ်တဟါညါလၢကပာ်ဖျါဒီပုၢ်ဒီဝဲၢ်န့ၣ် တၢ်ကစီၣ်ကအိၣ်ဝဲဒၣ်သၢပတီၢ်လၢတဟါညါအံၤလၢပကတဲသကိးဒီးဒုးနၢ်ဟူဝဲဒီပုၢ်ဒီဝဲၢ်. သနာ်က့တၢ်ကစီၣ်သ့ၣ်တဖၣ်ဒီပုၢ်ဒီဝဲၢ်တနီၤနီၤ ကသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤဝဲအံၤကအိၣ်လံ, ဘၣ်ဆၣ်သနာ်က့ဒီးတနီၤနီၤလၢတသ့ၣ်ညါထွဲဒံးဘၣ်. ဒီးလၢဒီပုၢ်ဒီဝဲၢ်လၢတကနၣ်ဘၣ်ဒံးဘၣ်သ့ၣ်တဖၣ်ဒီး အဲၣ်ဒိးတဲဒၣ်ပၢၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ကအဲၣ်ဒိးတဲပၠးဝဲန့ၣ်လီၤ. တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်သုးမီၤစိရိၤဟဲကွံာ်လီၤကဒီးမ့ၣ်ပိၢ်ဖဲကီးတရံးကီၢ်ဆၣ်အပူၤ တၢ်ဂ့ၢ်တၢ်ကျိၤတခါ လၢအမ့ၢ်ဝဲဒၣ်ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီၢ်သူလ့ၤတၢ်ပၢဟီၣ်ကဝီၤ သုးက့နီၣ်ဂံၢ် 6 KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ဒီးတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ် အဝဲဒၣ် KNU KNLA ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ တီအူကီၢ်ရ့ၣ် တီအူကီၢ်ရ့ၣ်အပူၤ ဒီၣ်ဖီခိၣ်ကီၢ်ဆၣ်ခဲအံၤ သုးမီၤစိရိၤဒီး အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး KNDO ဘၢၣ်စၢၤ တၢ်ဖ့ၣ်ဆၢဒိၣ်ထီၣ်ဒီးကမျၢၢ်သ့ၣ်တဖၣ်ဘၣ်သုးအသးအလီၢ်အိၣ်ထီၣ်ဝဲ, ဒီးတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU အဝဲ ဖၣ်အၣ်ကီၢ်ဆၣ်အပူၤမ့ၢ်နီၤ, sorry ဖၣ်အၣ်ကီၢ်ရ့ၣ်အပူၤ အဝဲဒၣ်တၢ်မၤဝဲဒၣ်ဘၣ်ဃးဝဲဒၣ်ဒီးဟီၣ်ခိၣ်ကပံာ်ဂ့ၢ်ဝီ ဘၣ်ဃးဝဲဒၣ်သ့ၣ်ပှၢ်ဒီးခိၣ်ဂၤန့ဆၢၣ်တၢ်အိၣ်ဖှိၣ်တၢ်မၤအီၤဖဲ အဝဲဒၣ် အဝဲ KNU သုးက့ 7 အဝဲလီၤ လၢအမ့ၢ်ဝဲဒၣ် အဝဲ KNLA သုးက့ 7 တၢ်လီၢ်ဟီၣ်ကဝီၤ လၢအမ့ၢ်ဝဲဒၣ် အဝဲဖၣ်အၣ်ကီၢ်ရ့ၣ်အပူၤ လၢတၢ်မၤဖဲသ့ၣ်ပှၢ်ရူတၢ်ဂ့ၢ်တၢ်ကျိၤတဆံးတက့ၢ်န့ၣ်လီၤ. တၢ်ကစီၣ်န့ၣ်အိၣ်ဝဲဒၣ်သၢပတီၢ်လၢကတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်တၢတပတီၢ်န့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ် အဝဲဒၣ်မ့ၢ်ဝဲဒၣ်မုၢ်မီၤသး တၢ်ကစီၣ်ပာ်ဖျါထီၣ်ဝဲဒၣ်လၢတဟါညါအံၤလၢပနုာ်လီၤကွၢ်တၢ်ဆၢကတီၢ်လၢယံာ်တ့ၢ်ဝဲဖးယံာ်လံနီၤ ကွဲးလီၤဝဲဒၣ်န့ၣ် လဲၤတလၢက့ၤအသးတဘျုးနၣ်ရံၣ်လံနီၤ. တၢ်ကွဲးလီၤဝဲဒၣ်တနံၤညါအံၤ ဖဲလါ February 7 သီ 2023 အနံၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ တဲဝဲဒၣ်မ့ၢ်နီၤ အဝဲလၢအမ့ၢ်ဝဲဒၣ် ကၠၢ်သလၢ်သဝီဖဲဖဲန့ၣ် ကၠၢ်သလၢ်သဝီဖဲဖဲန့ၣ် သုးမီၤစိရိၤဟဲတၢၤလီၤမ့ၣ်ပိၢ် ဒီးကဘီယူၤ တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ February 7 သီ မုၢ်ဝါထီၣ် 1 နၣ်ရံၣ်အဆၢကတီၢ် ဒီးကဘၣ်ဝဲဒၣ်ဖဲလါ February 6 သီ ဖးဖီမုၢ်အဆၢကတီၢ်ဖဲန့ၣ်အဆၢကတီၢ်န့ၣ်လီၤ. ဆၢကတီၢ်န့ၣ်လီၤ. ခီပညီန့ၣ် 12 နၣ်ရံၣ်တခီဒီး ခီလီၤဝဲဒၣ်လၢ လါ February 6 သီ ဖးဖီမုၢ် 12 နၣ်ရံၣ်ဒီး အဝဲခီလီၤဝဲဒၣ်လၢပကတဲလဲၣ် လၢလါ January လါ February တထီၣ်ဝဲဒၣ် 7 သီ တကပၤလံမ့ၢ်နီၤ ခီလီၤဝဲလၢဂီၤခီ 1 နၣ်ရံၣ်ဖဲန့ၣ်အဆၢကတီၢ်န့ၣ်လီၤ. Sorry ဒီပုၢ်ဒီဝဲၢ် ကဘီယူၤတၢ်ဟဲကွံာ်လီၤမ့ၣ်ပိၢ် အဝဲတဘျီညါအံၤန့ၣ် တဲဝဲဒၣ် တၢ်ဟဲကွံာ်လီၤမ့ၣ်ပိၢ်တဘျီညါန့ၣ် ဟဲတၢၤလီၤဝဲဒၣ် ဟဲဝဲဒၣ်တဘ့ၣ်လီၤကဘီယူၤန့ၣ် ဟဲဝဲဒၣ်တဘ့ၣ်ဒီးတၢၤလီၤဝဲဒၣ်မ့ၣ်ပိၢ်န့ၣ် ခဲလၢာ်ခဲဆ့န့ၣ် လွံၢ်ဖျၢၣ် မ့ၣ်ပိၢ်သ့ၣ်တဖၣ်လၢအမ့ၢ်ဝဲဒၣ်မ့ၣ်ပိၢ်လၢ အဝဲ အဖးဒိၣ်တကလုာ်န့ၣ်မ့ၢ်နီၤ ခီပညီန့ၣ် လၢဘၣ်အဝဲဒၣ်ပကတဲလဲၣ် အခီယီၢ်န့ၣ် တဲဝဲဒၣ်တၢ်အထီန့ၣ်မ့ၢ်နီၤ အထီန့ၣ် အကအိၣ်ဝဲဒၣ်ခွံပျၢ်, အထီန့ၣ်ကအိၣ်ခွံပျၢ် ဒီးအဝဲဒၣ်အကရံၣ်န့ၣ်ဒုး အဝဲကအိၣ်ဝဲဒၣ်သၢပျၢ်မ့ၢ်နီၤ ကရံၣ်သၢပျၢ်န့ၣ် ဖးဒိၣ်ညါမ့ၢ်နီၤ အဝဲသၢပျၢ်န့ၣ် ဖးလဲၢ်ညါ အကရံၣ်န့ၣ်အိၣ်သၢပျၢ်နီၤ မ့ၣ်ပိၢ်ဖးဒိၣ်တဖၣ်န့ၣ်လီၤ. တၢ်ဟဲကွံာ်လီၤမ့ၣ်ပိၢ်တဘျီဝဲအံၤန့ၣ် တဲဝဲဒၣ်ဘၣ်ဒိဘၣ်ထံးစ့ၢ်ကီးဝဲဒၣ်ဒီး ကမျၢၢ်လွံၢ်ဂၤန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် လီၢ်ကဝီၤပှၤအိၣ်ဖဲန့ၣ်သ့ၣ်တဖၣ်စံးဝဲဒၣ်မ့ၢ်နီၤ လၢအပူၤကွံာ်လၢ စှၤနွံတီၢ်ပူၤအခါ တဲဝဲဒၣ် ဒီး စှၤနွံတီၢ်ပူၤအခါန့ၣ် KNLA သုးပာ်ဖှိၣ်ဒီး တဲဝဲဒၣ် သိၣ်မှံၤသုးသ့ၣ်တဖၣ် တၢ်ဘၣ်သဂၢၢ်ခးလိာ်သးဒီး သုးမီၤစိရိၤဒုးအိၣ်ကစီဒီဖဲဟီၣ်ကဝီၤသ့ၣ်တဖၣ်န့ၣ် တၢ်ဒုးကဲထီၣ်တ့ၢ်ဝဲလီၤ. ဘၣ်ဆၣ်သနာ်က့ တဲဝဲဒၣ် နံၤလၢမီၤစိရိၤဟဲကွံာ်လီၤမ့ၣ်ပိၢ်ဝဲအံၤတဘျီဝဲအံၤန့ၣ် တဲဝဲဒၣ်တမ့ၢ်လၢတၢ်ဒုးကဲထီၣ်ဝဲဒၣ်အဆၢကတီၢ်ဘၣ် တဲဝဲဒၣ် အိၣ်အိၣ်ဒီးဟဲကွံာ်လီၤဝဲဒၣ်ဒ်န့ၣ်န့ၣ်လီၤ. လၢတၢ်န့ၣ်အဃိဒီး ပသ့ၣ်ညါဘၣ်ဝဲဒၣ်လၢ KNU KNLA ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဘၣ်ဝဲသုးက့ 6 တၢ်ပၢဟီၣ်ကဝီၤန့ၣ် ဆၢကတီၢ်ခဲအံၤ ဂီၤဖီၣ်စုကဝဲၤကရူၢ်လၢပၢၢ်ဆၢလိာ်သးဒီးသုးမီၤစိရိၤသ့ၣ်တဖၣ်ဒီး ခဲခဲအံၤခံခီခံကပၤဒီးသုးမီၤစိရိၤန့ၣ် တၢ်ဖ့ၣ်ဆၢဒိၣ်ထီၣ်ဝဲရူၢ်ရူၢ်လၢဟီၣ်ကဝီၤသ့ၣ်တဖၣ်အါတီၤ လီၤဆီဒၣ်တၢ် နိၣ်တကီကီၢ်ဆၣ် တြုၢ်တုၤကီၢ်ဆၣ်ဒီး သ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် အဝဲဒၣ် ကီးတရံးကီၢ်ဆၣ်သ့ၣ်တဖၣ် ဟီၣ်ကဝီၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်တၢတခါ ဒီးတၢ်ကစီၣ်ပကလဲၤဒီးလၢခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံဂၤတခါန့ၣ်မ့ၢ်ဝဲဒၣ် အဝဲဒၣ် KNU KNLA ကီၢ်သူလ့ၤတၢ်ပၢဟီၣ်ကဝီၤတီအူကီၢ်ရ့ၣ် သုးမီၤစိရိၤဒီး KNLA ဒီး KNDO ဘၢၣ်စၢၤတၢ်ဖ့ၣ်ဆၢဒိၣ်ထီၣ်ဝဲဒၣ် လါ February 7 သီ 2023 နံၣ် အဝဲ မုၢ်မီၤသး တၢ်ကစီၣ်ပာ်ဖျါဝဲစ့ၢ်ကီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ဆၢကတီၢ်ခဲအံၤ ဘၣ်ဃးဒီးသုးဂ့ၢ်ဝီတကပၤ တဲဝဲဒၣ်မ့ၢ်နီၤ လၢအမ့ၢ်ဝဲဒၣ်သုးမီၤစိရိၤဒီး KNLA ဒီး KNDO သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤပူၤ တီအူကီၢ်ရ့ၣ် ဒီၣ်ဖါခိၣ်ကီၢ်ဆၣ် 13 မံလးဝ့ၢ် တၢ်လီၢ်ဟီၣ်ကဝီၤတဖၣ်န့ၣ် သုးမီၤစိရိၤ ဒီး သုးမီၤစိရိၤတဲဝဲဒၣ် ဆှၢအါထီၣ်ဝဲဒၣ်အသုးကျိၤဂံၢ်ဘါသ့ၣ်တဖၣ်လၢ 13 မံလးဝ့ၢ်အကပိာ်ကပၤဖဲဖဲန့ၣ်ဒီး ဟူးဂဲၤစးထီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. တၢ်ဂ့ၢ်န့ၣ် တၢ်ဂ့ၢ်စးထီၣ်ကဲထီၣ်အသးန့ၣ် မ့ၢ်ဒၣ်ဒ်အံၤ တဲဝဲဒၣ် တၢ်ဂ့ၢ်န့ၣ်ကဲထီၣ်တ့ၢ်အသးလၢမဟါကတလါ ဖဲအပူၤကွံာ်တလါ စးထီၣ်ဝဲဒၣ်ဖဲလါ January 27 သီ 2023 အနံၣ်န့ၣ် KNLA KNDO သုးက့ 2 ဒီး ပှၤမၤသကိးတၢ် ပှၤပၢၢ်ဆၢတၢ်ကရူၢ်သုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲဒၣ်သုးမီၤစိရိၤဒီး sniper ခဲအံၤခဲအံၤဖဲ ဒီၣ်ဖါခိၣ်ကီၢ်ဆၣ်တၢ်ပၢဟီၣ်ကဝီၤတကပၤဒီး 13 မံၤလးဝ့ၢ်ကပိာ်ကပၤအဃိ သုးမီၤစိရိၤသ့ၣ်တဖၣ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ပိာ်ထွဲထီၣ်အခံအါထီၣ်ဒီး စးထီၣ်ဖဲနနံၤဝဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် တၢ်ဒုးစ့ၢ်ကီးစဲးကဲထီၣ်ဝဲဒၣ်ကိးနံၤဒဲး စဲးပြဲးစဲးပြဲးဃၣ်ဃၣ်လၢတၢ်လီၢ်ဟီၣ်ကဝီၤဝဲန့ၣ် တတီၤဝံၤတတီၤအဃိသတးဒီး သုးမီၤစိရိၤသ့ၣ်တဖၣ်ဒ်ညီနုၢ်တ့ၢ်ဝဲသ့ၣ်အသိး အပှၤသ့ၣ်တဖၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်မ့ၢ်အိၣ်ထီၣ်တဘျီလၢ်လၢ်ဒီး အဝဲသ့ၣ် စူးကါဒီးပာ်ပနီၣ်ဝဲဒၣ်ကမျၢၢ်သ့ၣ်တဖၣ်လၢအမ့ၢ်ဝဲဒၣ် အဒုၣ်အဒါတၢ်ခးပနီၣ်ဒီး သုးမီၤစိရိၤသ့ၣ်တဖၣ်န့ၣ် စးထီၣ်ခးဝဲကျိဖးဒိၣ် ဒီးကျိဖိသ့ၣ်တဖၣ်ဆူသဝီပူၤအဂ့ၢ်အကျိၤန့ၣ် တဲဝဲဒၣ် အဂ့ၢ်အကျိၤန့ၣ် တဲဝဲဒၣ် အဝဲဒၣ်ပာ်ပနီၣ်ဝဲဒၣ်ဒူဖိသဝီဖိ ဒီးခးဝဲဒၣ်ကျိဖးဒိၣ်သ့ၣ်တဖၣ်ဆူဝ့ၢ်ပူၤလၢသဝီပူၤအဃိန့ၣ် တုၤဆၢကတီၢ်ခဲအံၤန့ၣ် ကမျၢၢ်ဖဲ 13 မံၤလးဟီၣ်ကဝီၤ ဒီးတၢ်လီၢ်အါတီၤလၢဒီၣ်ဖါခိၣ်ကီၢ်ဆၣ်တကပၤလၢအမ့ၢ်ဝဲဒၣ် ကမျၢၢ် 8000 ဘျဲၣ်ဃၣ်ဃၣ်န့ၣ် ခဲအံၤသုးသဒၢက့ၤအသးဆူတၢ်ပူၤဖျဲးအလီၢ် ဒီးဘၣ်စးထီၣ်ဟးထီၣ်ဝဲဒၣ်ဆူဒူသဝီတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ခီဖျိသုးမီၤစိရိၤတၢ်ခးလီၤကျိဖးဒိၣ်သ့ၣ်တဖၣ်ဆူဒူပူၤသဝီပူၤ တၢ်လီၢ်အါတီၤအဃိ ဒုးဟးဂီၤစ့ၢ်ကီးဝဲဒၣ်ဒူပူၤသဝီဖိဟံၣ်ဃီတၢ်သူၣ်ထီၣ်တနီၤ ဒီးမၤဘၣ်ဒိဘၣ်ထံးစ့ၢ်ကီးဒီးတၢ်သူၣ်ထီၣ်လၢ ဒူဖိသဝီဖိပာ်လုၢ်ပာ်ပှ့ၤဝဲပာ်ဘူၣ်ပာ်ဘါဝဲအလီၢ် ဒ်အမ့ၢ်သရိာ်မ့ၢ်ဂ့ၤ, ဘျီၣ်ဒိၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆါတၢ်ပှ့ၤအလီၢ်အကျးသ့ၣ်တဖၣ် အူအီၣ်ဟးဂီၤဘၣ်ဒိဘၣ်ထံးအိၣ်ထီၣ်ဝဲဒၣ်အဃိ ဒူဖိသဝီဖိသ့ၣ်တဖၣ်န့ၣ် သုးသဒၢက့ၤအသးန့ၣ်လီၤ. တၢ်ကဲထီၣ်သးဒ်န့ၣ်ဝံၤအလီၢ်ခံ တကတီၢ်ဃီအခဲအံၤ သုးမီၤစိရိၤတဖၣ်ဟဲဆှၢအါထီၣ်ကဒီးအသုး ဖဲ 13 မံၤလးဟီၣ်ကဝီၤဖဲဖဲန့ၣ်အဃိ ကမျၢၢ်လၢအဃ့ၢ်တ့ၢ်သ့ၣ်တဖၣ်စးထီၣ်လၢလါ January 27 သီဒီးတုၤခဲသ့ၣ်တဖၣ်န့ၣ် ကက့ၤဒၣ်ဆူ အဒူအလီၢ် တၢ်လီၢ်တၢ်ကျဲန့ၣ် က့ၤဝဲတဘူၣ်ဒံးဘၣ်. လၢန့ၣ်အမဲာ်ညါကမျၢၢ်သ့ၣ်တဖၣ်စံးဝဲလၢတၢ်ဂ့ၢ်ဝဲအံၤအဖီခိၣ်ဒီး ပတယာ်ပာ်စၢၤဘၣ်လံ, ခံခီခံကပၤလၢာ်ဒီးတၢ်ဘၣ်ဂ့ၤဂုာ်ကဒိၣ်ထီၣ်ဒီးတၢ်ဖ့ၣ်ဆၢသ့ၣ်တဖၣ်ကဒိၣ်ထီၣ်ဝဲအဃိ အဝဲတၢ်ပိာ်ထွဲထီၣ်တၢ်ဒုးတၢ်ယၤကအိၣ်ထီၣ်ဝဲဒၣ်န့ၣ်လီၤ. ဖဲအပူၤကွံာ်မဟါကဖဲလါ January, လါ February ထီၣ်ဝဲဒၣ် 5 သီ ဒီး 4 သီ 5 သီဆၢကတီၢ်အခါန့ၣ် တဲဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဖဲ 13 မံၤလး အကျဲမုၢ်ခိၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် နုာ်လီၤထုးသုးမီၤစိရိၤဒီးမ့ၣ်ပိၢ်တၢ်လီၢ်သၢတီၤအဃိ သုးမီၤစိရိၤသ့ၣ်တဖၣ်န့ၣ် ဘၣ်ဒိဘၣ်ထံး အါထီၣ်တၢ်သံတၢ်ပှၢ်အါဝဲအဃိ လၢတၢ်သးတမံဘၣ်အဖီခိၣ် သုးမီၤစိရိၤသ့ၣ်တဖၣ် ဟဲက့ၤနုာ်လီၤကဒါဝဲဒၣ်ဆူ 13 မံၤလးဝ့ၢ်အပူၤဒီး နုာ်လီၤဒွဲၣ်ဝဲဒၣ်တၢ်ဆါတၢ်ပှ့ၤအလီၢ်ဟံၣ်တဖျၢၣ်ဝံၤဒီး နုာ်လီၤဒွဲၣ်ဝဲဒၣ်စ့ၢ်ကီးဒီး KNU KNLA Peace Council တၢ်မုာ်တၢ်ခုၣ်ကီၣ်ကးကရၢ ကရၢခိၣ်လီၢ်လံၤတဂၤ လၢအဝဲဟးထီၣ်က့ၤလၢတၢ်ကရၢကရိဒီးက့ၤမၤသကိးက့ၤတၢ်ဒီးကရၢမိၢ်ပှၢ်တဂၤအဟံၣ်တဖျၢၣ် ဒီးတၢ်ဒွဲၣ်ဃုာ်စ့ၢ်ကီးဝဲဒၣ်ဒီး KNU အဝဲကီၢ်ဆၣ်ခိၣ်လၢအမ့ၢ်ဝဲဒၣ်တၢ်သ့ၣ်ညါမံၤလၢ စီၤထိၣ်ကဲအဟံၣ်ဖဲန့ၣ်စ့ၢ်ကီးအဃိ လၢတၢ်ဂ့ၢ်ဝဲန့ၣ်ပိာ်ထွဲထီၣ်အခံဒီးတုၤလၢခဲခဲအံၤန့ၣ် ခံခီခံကပၤလၢတၢ်ဘၣ်ဂ့ၤဂုာ်ဒိၣ်ထီၣ်ဒီးတၢ်ဖ့ၣ်ဆၢဒိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢသုးက့ခံတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ဒီၣ်ဖါခိၣ်ကီၢ်ဆၣ်တကပၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်စံးဝဲဒၣ်န့ၣ်လီၤ. ခဲအံၤတၢ်ဒုးအမဲာ်သၣ်တလီၤပံာ်ဘၣ် တကပၤဒီးတကပၤအိၣ်ဒီးတၢ်ကတီၤသးထီဘိအဃိသတးဒီး ခါဆူညါဟီၣ်ကဝီၤဝဲန့ၣ် သ့ၣ်ညါဘၣ်ဝဲလၢ သုးမီၤစိရိၤဒီးကညီပှၤပၢၢ်ဆၢတၢ်ကရူၢ်သ့ၣ်တဖၣ် တၢ်ဘၣ်ဂ့ၤဂုာ်ကဒိၣ်ထီၣ်ဝဲဒၣ်လၢ သုးက့ခံတၢ်ပၢဟီၣ်ကဝီၤအပူၤန့ၣ်လီၤ. အဝဲန့ၣ်တၢ်ကစီၣ်လၢပိာ်ထွဲသးခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်သၢခါတခါန့ၣ် မ့ၢ်ဝဲဒၣ်ဒ်အံၤနီၤ. အဝဲတနံၤညါဒီးပဟံးန့ၢ်ဝဲဒၣ်တၢ်ကွဲးတခါလၢ KNU အတၢ်ကွဲးအဖီခိၣ်လီၤ. လါ February ထီၣ်ဝဲဒၣ် 7 သီ 2023 လၢကညီကီၢ်တကပၤဒီး ခီလီၤဝဲဆူ လါ February ထီၣ်ဝဲဒၣ် 8 သီဂီၤခီလံနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ တဲဝဲဒၣ် ဖၣ်အးကီၢ်ရ့ၣ် KNLA သုးက့နွံ ဘၣ်ဃးဒီးကီၢ်ရ့ၣ်ပတီၢ်နီၤ ဟီၣ်ခိၣ်ကပံာ်ကမံးတံာ်တဖၣ် မၤဝဲဒၣ်တၢ်အိၣ်ဖှိၣ်ဖဲ လါ February 6 သီဒီး 7 သီ ဖဲ 2023 နံၣ် ဖဲလီၢ်ခၢၣ်သးသ့ၣ်ပှၢ်အရူန့ၣ်လီၤ. ဘၣ်ဃးဒီးတၢ်အိၣ်ဖှိၣ်ဘျီဝဲအံၤ မိၢ်တၢ်ကယၢကယဲၢ်ပှၤပၢၤလီၢ်ဆ့ၣ်နီၤပှၤအိးထီၣ်မိၢ်တၢ်ကတိၤလီၤတၢ်န့ၣ် မ့ၢ်ဝဲဒၣ် အလီၢ်ခၢၣ်သးပှၤဘၣ်မူဘၣ်ဒါ အကမံးတံာ်ပဒိၣ်နီၢ်ဒါဒါ ကတိၤလီၤတၢ်ဝံၤအလီၢ်ခံ လီၢ်ခၢၣ်သး KNU လီၢ်ခၢၣ်သးသ့ၣ်ပှၢ်ဝဲၤကျိၤခိၣ် ပဒိၣ်မါဘၣ်ထိ ကတိၤလီၤတၢ်စ့ၢ်ကီးန့ၣ်လီၤ. တဲဘၣ်ဃးဝဲဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢဘၣ်ထွဲဘၣ်ဃးဝဲဒၣ်ဒီး ဟီၣ်ခိၣ်ကပံာ်ကယၢမ့ၢ်ဂ့ၤ, သ့ၣ်ပှၢ်တၢ်လဲၤထီၣ်လဲၤထီမ့ၢ်ဂ့ၤ, တၢ်ဖံးအီၣ်မၤအီၣ်သ့ၣ်တဖၣ်မ့ၢ်ဂ့ၤ, ဒီးဘၣ်ဃးဝဲဒၣ်ဒီးဒူပူၤသဝီပူၤ သ့ၣ်ပှၢ်လၢကမျၢၢ်ပၢဃာ်ဝဲသ့ၣ်တဖၣ်မ့ၢ်ဂ့ၤ, ထံဖိနိဖိတၢ်ကတဲာ်ကတီၤ ဒီးတၢ်သ့ၣ်ပှၢ်သ့ၣ်တဖၣ်တၢ်အိၣ်သးမ့ၢ်ဂ့ၤ, တၢ်ဘၣ်ကဟုကယာ်သ့ၣ်ပှၢ်သ့ၣ်တဖၣ် တၢ်ကတဲာ်ကတီၤသ့ၣ်ပှၢ်သ့ၣ်တဖၣ်, ဒီးဘၣ်ဃးဝဲဒၣ်လၢ policy တၢ်သိၣ်တၢ်သီအကျဲသ့ၣ်တဖၣ်လၢတၢ်ကဘၣ်သူကတီၤဒ်လဲၣ် ကဘၣ်မၤဒ်လဲၣ်သ့ၣ်တဖၣ်, ဒီးကတိၤဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ကူၣ်ဟ့ၣ်ဖးလီၤဝဲဒၣ်ဆူ ကမံးတံာ်သ့ၣ်တဖၣ် ဒီးခိၣ်နၢ်သ့ၣ်တဖၣ်လၢဟဲထီၣ်သကိးဝဲဒၣ်တၢ်အိၣ်ဖှိၣ်ဘျီဝဲန့ၣ်န့ၣ်လီၤ. လၢတၢ်ဟဲထီၣ်တၢ်မိၢ်တၢ်အိၣ်ဖှိၣ်ဘျီဝဲအံၤန့ၣ် တၢ်ဂ့ၢ်တၢ်ကျိၤလၢအါမံၤနီၤ အဝဲတကွဲးဖျါခဲလၢာ်ဘၣ်. ဒီးတဲဝဲဒၣ်ပှၤလၢဟဲထီၣ်မၤသကိး ဟဲထီၣ်ဝဲဒၣ်မိၢ်တၢ်အိၣ်ဖှိၣ်ဘျီဝဲအံၤန့ၣ် မ့ၢ်ဝဲဒၣ် ကီၢ်ရ့ၣ်ဒီးကီၢ်ဆၣ် အခၢၣ်စးတဖၣ်ဒ်အမ့ၢ်ဝဲဒၣ် အဝဲစံလီၢ်ပှဲၤလီၤ တၢ်ဘူၣ်ဆၣ်ဖိကီၢ်ဖိ တၢ်သူၣ်တၢ်ဖျးကရူၢ် အဝဲတၢ်သူၣ်တၢ်ဖျးဝဲၤကျိၤခိၣ်မ့ၢ်နီၤ, ဒီးအဝဲတၢ်သူၣ်အီၣ်ဘု သူၣ်အီၣ်သူၣ်အီသး စုလီၢ်ပှဲၤလီၤ တၢ်သူၣ်အီၣ်ဘုသူၣ်အီၣ်ဃုမ့ၢ်ဂ့ၤ, တၢ်ဘုအီၣ်ဘုအီဝဲၤကျိၤခိၣ် ဒီး သ့ၣ်ပှၢ်ဝဲၤကျိၤခိၣ်, တၢ်ဘုဆၣ်ဖိကီၢ်ဖိဒီး တၢ်ဖံးတၢ်မၤဝဲၤကျိၤခိၣ်, ဝံစိာ်တီဆၢတၢ်ဆဲးကျိးအဝဲဝဲၤကျိၤခိၣ်တဖၣ်, ဒီး KNU ခၢၣ်စးသ့ၣ်တဖၣ်ဒီး ဟီၣ်ခိၣ်ကပံာ်ကမံးတံာ်ဒီးကီၢ်ဆၣ်အပှၤဘၣ်မူဘၣ်ဒါသ့ၣ်တဖၣ် ဒီးထံဧိၤနိဧိၤတၢ်ကတီၤထီၣ်ဝဲၤကျိၤခိၣ်သ့ၣ်တဖၣ်, ဒီးပသ့ၣ်ညါဘၣ်ဝဲစ့ၢ်ကီးဒီးပၣ်ဃုာ်ဝဲဒၣ်ဒီးကမံးတံာ်သ့ၣ်တဖၣ်လၢ KNU အဝဲ သုးက့နွံကီၢ်ဆၣ် ဒီးကီၢ်ရ့ၣ်ကီၢ်ဆၣ်ပတီၢ်ကမံးတံာ်ခိၣ်နၢ်သ့ၣ်တဖၣ် ဒီး KNU ခၢၣ်စးသ့ၣ်တဖၣ်ဟဲထီၣ်သကိးဝဲတၢ်အိၣ်ဖှိၣ်ဖဲအံၤ ပၣ်ဃုာ်ဝဲ ပၣ်ဃုာ်စ့ၢ်ကီးဝဲဒၣ်ဒီး သ့ၣ်ပှၢ်ကမံးတံာ်သ့ၣ်တဖၣ်န့ၣ်လီၤ. ဒီးမိၢ်တၢ်အိၣ်ဖှိၣ်တဘျီဝဲန့ၣ် တၢ်မၤအီၤဖဲ KNU အဝဲ အလီၢ်ခၢၣ်သးတၢ်လီၢ်လၢအမ့ၢ်ဝဲဒၣ် ဖးအကီၢ်ရ့ၣ်သုးက့နွံသ့ၣ်ပှၢ်ဝဲၤကျိၤအရူတၢ်လီၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်အီၤဒ်တၢ်ဂ့ၢ်တၢ်ကျိၤတကွဲးထဲလီၤမ့ၢ်နီၤ. အဃိဒီးတၢ်ဂ့ၢ်တၢ်ကျိၤဒ်တၢ်ကွဲးလီၤဝဲအသိးဒီး တဲပၠးဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. ပှၤတနီၤသံကွၢ်ယဲမ့ၢ် သံကွၢ်ယဲဘၣ်ဃးလၢ အဝဲပှၤမၤဝဲတၢ်အိၣ်ဖှိၣ်တခါမ့ၢ် တဲဝဲဒၣ်ခဲခဲဘၣ်ဃးဝဲဒၣ်လၢ KNU အခိၣ်အနၢ်ဒီး အဝဲ မ့ၢ်လဲၣ် ဒီး BGF မၤဝဲဒၣ်တၢ်အိၣ်ဖှိၣ်တခါန့ၣ်န့ၣ် ဒ်တၢ်ခါန့ၣ်ဒုး ယတနၢ်ဟူဘၣ်, ယတသ့ၣ်ညါထွဲယမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ယတသ့ၣ်ညါထွဲဘၣ်. တၢ်မ့ၢ်တၢ်လၢယသ့ၣ်ညါထွဲတခါဒ်န့ၣ် မ့ၢ်ဝဲဒၣ်ခဲအံၤန့ၣ် ခီဖျိသးလၢ ကီၢ်ကၠီၣ်တဲၣ်ဒီးအဝဲဒၣ် အဝဲကညီကီၢ်တပၤမ့ၢ်ကီၢ်ပယီၤန့ၣ် တၢ်ကီၢ်ဆၢတၢ်အိၣ်သးခဲခဲ ခီဖျိလၢတၢ်ဒုးတၢ်ယၤဘၢၣ်စၢၤအဃိသတးဒီး အဝဲဒၣ် မ့မ့ၢ်လၢမုၢ်ကျိၤဝဲၤကွာ်တၢ်လဲၤတရံးအသးဒုးတဘၣ်ဂီၢ်ဘၣ်အဖီခိၣ်ဒုးဘၣ်တဘၣ်န့ၣ်နီၤ, ပှၤလၢဃုဂဲၤဝဲလၢမုၢ်ကျိၤဝဲၤကွာ်အကျိၤသနူသ့ၣ်တဖၣ်ဒီး အဝဲသ့ၣ်ကမၤကြီတၢ်အိၣ်ဖှိၣ်ဒီးဘၣ်ကြီသ့ၣ်သ့ၣ်န့ၣ် ယတယာ်ဘၣ်စၢၤမ့ၢ်နီၤ. ခဲဘၣ်မနုၤအဃိလဲၣ်ခဲခဲန့ၣ် ယထံၣ်ဝဲလၢတၢ်ကွဲးတခါန့ၣ်အီၤဒ်န့ၣ် တမ့ၢ်လၢ page ဘၣ် ပှၤနီတဂၤတၢ်ကွဲးအိၣ်တခါအီၤဒ်န့ၣ် ယတကိးဖျါမံၤသၣ်မ့ၢ်နီၤ ကွဲးလီၤဝဲဒၣ်လၢ ခီပညီန့ၣ် ခဲခဲအံၤန့ၣ် သုးမီၤစိရိၤပှၤမ့ၢ်ဂ့ၤ ဒီးပှၤလၢအအိၣ်လၢသုးမီၤစိရိၤစုဒုၣ်စုတီၤသ့ၣ်တဖၣ်လၢအဟံးတၢ်ဘံၣ်တၢ်ဘၢလၢ ဘၣ်ဃးဝဲလၢကျဲမုၢ်ကျဲဘိလၢအအိၣ်လၢကီၢ်ဆၢသ့ၣ်တဖၣ်လၢမုၢ်ကျိၤဝဲၤကွာ် တၢ်မၤကုန်သွယ်စီးပွားရေး သယ်ယူပို့ဆောင်ရေးလမ်းကြောင်းသ့ၣ်တဖၣ်မ့ၢ်နီၤ ခီပညီန့ၣ် အဝဲတၢ်ဆှၢထီၣ်ဆှၢလီၤဝဲဒၣ်ဘၣ်ဃးလၢမုၢ်ကျိၤဝဲၤကွာ် တၢ်ပဒၢတၢ်ပှၤတီဆါတၢ်တဲဒိ ကါလၢလဲၤတၢ်က့ၤသ့ၣ်တဖၣ်န့ၣ် တၢ်ထၢတၢ်ခိတၢ်သွဲသ့ၣ်တဖၣ်န့ၣ် တလဲၤသးလၢဘၣ်ဘျိးဘၣ်ဒါဘၣ်အမဲာ်ညါန့ၣ် ပှၤဟံးဝဲဒၣ်မူဒါသ့ၣ်တဖၣ်န့ၣ် ဘၣ်အိၣ်ဝဲလၢတၢ်ပျံၤတၢ်ဖုးအပူၤ ဒီးအဝဲသ့ၣ်စ့ၢ်ကီးဘၣ်အိၣ်လၢတၢ်ပလီၢ်ပူၤထီဘိန့ၣ် အဝဲတအဲၣ်ဒိးပာ်ဖျါမံၤ ပာ်ဖျါထီၣ်ဝဲဒၣ်န့ၣ်လီၤ. တနီၤနီၤန့ၣ် တအဲၣ်ဒိးမၤဘၣ် ဘၣ်ဆၣ်သနာ်က့ လိၣ်ဘၣ်ဝဲဒၣ်ဟံၣ်ဃီဖိတၢ်ပီးတၢ်လီ တၢ်လိၣ်တၢ်သွဲအိၣ်ထီၣ်ဖဲတၢ်ကံၢ်တၢ်စံးတၢ်ကၤအိၣ်ဒီးဆၢကတီၢ်ဒီး အဝဲသ့ၣ်န့ၣ် တဘျီတဘျီဒီးလဲၤခိးတၢ် ဒ်သိးတၢ်ခိတၢ်သွဲတၢ်ဘၣ်ငါဝဲသ့ၣ်မ့ၢ်နီၤ သုးသ့ၣ်တဖၣ်န့ၣ် တဘျီန့ၣ် ဟ့ၣ်လီၤမူဒါလၢ လဲၤန့ၣ် တနီၤနီၤတအဲၣ်ဒိးလဲၤဘၣ် ပှၤဘၣ်ငါဝဲသ့ၣ်မးလဲၤန့ၣ် အိၣ်ဝဲန့ၣ် တၢ်ဂ့ၢ်တၢ်ကျိၤတခါန့ၣ် အိၣ်ဒ်န့ၣ်အိၣ်စ့ၢ်ကီး ဘၣ်တဘၣ်န့ၣ် ဘၣ်ဃးလၢတၢ်ဂ့ၢ်ဝဲဒ်ဘၣ်တဘၣ်လၢ ဟီၣ်ခိၣ်ကပံာ်သနူကစၢ်သ့ၣ်တဖၣ်မ့ၢ်ဂ့ၤ ပှၤဒိၣ်စိသနူ ဒီးအဝဲ တၢ်ကရၢကရိ policy ခိၣ်နၢ်သ့ၣ်တဖၣ်ဒီး မုၢ်ကျိၤဝဲၤကွာ်သ့ၣ်တဖၣ်ဒီး အဝဲသ့ၣ်ကတၢၢ်ပီသကိးဒီး ဘၣ်တဘၣ်ကအိၣ်ကြီသ့မ့ၢ်နီၤ ဘၣ်ဃးလၢအဝဲဒၣ်တၢ်အိၣ်ဖှိၣ်တခါန့ၣ်ဒီး အဝဲန့ၣ်ဒီး ယထံၣ်ထွဲလၢတၢ်ဂ့ၢ်လၢတၢ်ကွဲးလီၤတအိၣ်နီတမံၤအဃိန့ၣ် ယတဲလၢအဂ့ၢ်တသ့စ့ၢ်ကီးဘၣ် သနာ်က့န့ၣ် တၢ်အိၣ်သးဒီးပတယာ်ကွၢ်မ့ၢ်နီၤ အဃိသတးဒီး ဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ် တၢ်ကစီၣ်ဒ်အိၣ်တဘျုးခါညါ သနာ်က့ဒီး အဝဲဒီပုၢ်ဒီဝဲၢ်တနီၤသံကွၢ်ဝဲဒၣ်မ့ၢ်နီၤ လၢသုးက့လွံၢ်န့ၣ် တဲဝဲဒၣ်လၢ ဘၣ်ဃးလၢသုးက့လွံၢ်တၢ်ဂ့ၢ်မ့ၢ်နီၤ သုးက့လွံၢ်တၢ်ဂ့ၢ်န့ၣ် ကမျၢၢ်သ့ၣ်တဖၣ်ကွဲးထီၣ်လံာ်လၢဘၣ်ဃးဝဲဒၣ်လၢ တဲဝဲဒၣ်တအဲၣ်ဒိးဝဲဒၣ်လၢ ခံကီၢ်ခံကပၤလၢ တၢ်ဘၣ်ဂ့ၤဂူာ်သုတအိၣ်ဒီးလၢတၢ်စုကဝဲၤတဂ့ၤ ကမ့ၢ်ဝဲဒၣ်တၢ်မၤလီၤကဆှၣ်က့ၤတၢ်ဖ့ၣ်ဆၢလၢ အဝဲဒၣ်တၢ်တၢၣ်ပီၣ်တၢၣ်ပီသကိးန့ၣ် အသံကွၢ်ဝဲဒၣ်တနီၤမ့ၢ်နီၤ ယထံၣ်လၢ page တခါတၢ်ကွဲးဒုးမ့ၢ်လီၤ ထံၣ်ဟဲလီၤလၢ ကဒီး အဝဲစလူၤဖျါတၢ်ကွဲးသ့ၣ်အိၣ် ဒီးသးလံၤတၢ်ကွဲးသ့ၣ်အိၣ် ငွေလအသးတၢ်ကွဲးသ့ၣ်တဖၣ်အိၣ်ခဲလၢာ်လီၤမ့ၢ်နီၤ ဖဲန့ၣ်ပှၤကွဲးလီၤအိၣ်စ့ၢ်ကီးလီၤ. သနာ်က့ဒီးတၢ်ဂ့ၢ်သ့ၣ်တဖၣ်န့ၣ်အီၤဒုန့ၣ် ယကွၢ်ကမျၢၢ်တၢ်ပာ်သးအီၤဒုန့ၣ် ဒ်သိးလၢတဘျီတ့ၢ်ယပဲာ်ထံနီၤဖးလီၤမ့ၢ်နီၤ ခီပညီန့ၣ် ကမျၢၢ်ဒုးအဲၣ်ဒိးဝဲဒၣ်ဒ်သိးလၢ ပဝဲကမျၢၢ်ပအဲၣ်ဒိးလီၤမ့ၢ်နီၤ ကညီဖိဒီးအဝဲဒၣ် ကမ့ၢ်ဝဲတၢ်ထူၣ်ဟူထီၣ်ဖီက့ၤလိာ်သးလၢတၢ်စံးတၢ်ကတိၤအဖီခိၣ် ဒီးကမၤစှၤလီၤတၢ်ဖ့ၣ်ဆၢ ခီပညီန့ၣ် ပကညီဖိန့ၣ် တၢ်ဃူတၢ်ဖိးတအိၣ်ဘၣ်အမဲာ်ညါန့ၣ် တၢ်လီၤပြံလီၤပြါအိၣ်ထီၣ်အံၤန့ၣ်ဒီး ကမ့ၢ်ဝဲဒၣ် တၢ်လၢကဘၣ်လဲၤသဂၢၢ်သး ဒီးတၢ်လၢအရ့ဒိၣ်ကတၢၢ်အီၤဒုန့ၣ် အဝဲ ကဘၣ်မ့ၢ်ဝဲကရၢမိၢ်ပှၢ် ဒီးကဘၣ်ဖ့ၣ်ဆ့ဝဲတၢ်ဂ့ၢ်ဝဲမ့ၢ်နီၤ ခီပညီန့ၣ် အဝဲသ့ၣ်ကညီဖိကဒဲဒဲလီၤမ့ၢ်နီၤ လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တၢ်လၢပဘၣ်ပာ်သူၣ်ပာ်သးတထံၣ်အီၤဒုန့ၣ် ကမျၢၢ်တၢ်ကွဲးန့ၣ်န့ၣ် ယကတဲပၠးအံၤ ဒီပုၢ်ဒီဝဲၢ်ဒ်လီၤမ့ၢ်နီၤ ကမျၢၢ်တၢ်ကွဲးအကျါတထံၣ်န့ၣ် ကမျၢၢ်တၢ်ဃ့ထီၣ်ဖဲန့ၣ် ယဖးဝဲတဲဝဲဒၣ်လၢ ပလီၢ်သုသးလၢဘၣ်ဃးဝဲဒၣ်လၢခဲခဲ သုတလီၤဝဲဒၣ်လၢ ထောင်ချောက် အပူၤတဂ့ၤ ထောင်ချောက် န့ၣ် ခီပညီန့ၣ် ပှၤဒိးဟးတၢ်မ့ၢ်နီၤ ကဒီးနဟးလၢပီၢ်ပူၤ ပှၤဒိးဆၢဖိကီၢ်ဖိ ပှၤဒိးလံၣ်ဧါ ဒိးအီၣ်ထိၣ်ဧါ အကန့ၣ် သုတလီၤဖျီၣ်တဂ့ၤ ခီပညီန့ၣ် ခဲခဲန့ၣ် လၢ PDF သ့ၣ်တဖၣ်ဘၢၣ်စၢၤသနာ်က့န့ၣ် အဝဲသ့ၣ်န့ၣ် အဝဲပှၤလၢကတူၤဝဲသ့ၣ်တဖၣ်န့ၣ် တမ့ၢ်လၢအိၣ်လၢတၢ်မဲာ်ညါဘၣ် ပှၤသ့ၣ်တဖၣ်န့ၣ်အိၣ်လၢတၢ်လီၢ်ခံလီၤ. အိၣ်လၢတၢ်လီၢ်ခံဒီးတိတဲာ်န့ၣ်အဃိန့ၣ် ပှၤအါဂၤန့ၣ် လၢတၢ်မဲာ်ညါစ့ၢ်ကီးန့ၣ် ကဲထီၣ်ဝဲတၢ်ကီတၢ်ခဲလၢအဝဲသ့ၣ်ဂီၢ်အဃိတၢ်ဒီး ပကညီဖိသ့ၣ်တဖၣ်န့ၣ် လၢတၢ်တဖျါမဲာ်တီၢ်ဝဲ သုတလီၤဘျၢလၢပှၤကျါတဂ့ၤ. အခီပညီန့ၣ် ကညီဖိခဲလၢာ်လီၤမ့ၢ်နီၤ ခံဖုလၢာ်လီၤ လၢအဝဲတၢ်ဘၣ်ဂ့ၤကဲထီၣ်န့ၣ် အဃိန့ၣ် မ်သုတလီၤတိၢ်လၢပှၤကျါတဂ့ၤနီၤ. အခီပညီန့ၣ် ပှၤလၢကွၢ်ဟုၣ်ဘၣ်ဒီး ဆိကတၢၢ်န့ၣ် ပဒုၣ်ပဒါန့ၣ်မ့ၢ်လၢသုးမီၤစိရိၤမ့ၢ်ဧါ. အဃိဒီးသုးမီၤစိရိၤဒုးကွၢ်ဟုၣ်ဝဲတၢ်ဂ့ၢ်ဝဲန့ၣ်လီၤမ့ၢ်နီၤ. ဒီပုၢ်ဒီဝဲၢ်ဝဲန့ၣ်အီၤဒ်န့ၣ် မ့ၢ်ဝဲဒၣ် မ့ၢ်နီၤ သုးက့လွံၢ်တကပၤဒီး ယထံၣ်လၢကမျၢၢ်တနီသရံၣ်ကီၢ်ခီတကပၤဒီး ကွဲးဒၣ်ဝဲတၢ်ဂ့ၢ်တၢ်ကျိၤအိၣ်မ့ၢ်နီၤ ဃ့ကညးဝဲဒၣ်လၢ ကညီဖိကဒဲကဒဲဒီးကတၢၣ်ပီၣ်သးကိးသးလၢ အဝဲတၢ်ကတိၤဖီခိၣ် သုတမ့ၢ်တၢ်ကဲထီၣ်သးဒ်န့ၣ်လၢၤတဂ့ၤ အိၣ်ဝဲဒၣ်မ့ၢ်နီၤ. သနာ်က့ဒီးအဝဲန့ၣ်ကမျၢၢ်တၢ်ဃ့ထီၣ်လီၤမ့ၢ်နီၤ လၢပှၤ လၢဘၣ်မူဘၣ်ဒါလၢအဝဲသ့ၣ်တၢ်ဘၣ်ဂ့ၤဂူာ်အိၣ်ထီၣ်ဘၣ်ဆၣ်ဒီး အဝဲသ့ၣ်မ့ၢ်တကျဲၤဘၣ်ဒီးပမၤသ့ဘၣ် အိၣ်ဝဲဒၣ်လၢအဝဲသ့ၣ်စုပူၤစ့ၢ်ကီးလီၤမ့ၢ်နီၤ. တၢ်တခါန့ၣ်အီၤဒုးန့ၣ် ပလဲၤကဲခၢၣ်စးလၢပှၤကျါမ့ၢ်ဂ့ၤ ပကကဲသရၣ်လၢပှၤဖီခိၣ်မ့ၢ်တသ့လၢပဂီၢ်ဘၣ်မ့ၢ်နီၤ. အခီပညီဒီးအိၣ်ဒၣ်လၢပကဘၣ်ပဲာ်ထံနီၤဖးဒီးပလိၣ်ဘၣ်စ့ၢ်ကီးလၢ ကညီဖိဒုးကဃူသကိးလီၤမ့ၢ်နီၤ. ပအဲၣ်ဒိးနၢ်ဟူလၢ အဝဲကညီဖိဖီၣ်ထီၣ်စုကဝဲၤဒ်သိးသိးဒီး ဒုးလီၤပီၣ်သုးမီၤစိရိၤမ့ၢ်ဂ့ၤ လဲၤတၢ်လၢပၢပြးသနူတခါဖီခိၣ်မ့ၢ်ဂ့ၤ လၢတၢ်ပၢတၢ်ပြးကျဲသနူကလုာ်ကလုာ်မ့ၢ်နီၤ. အခီပညီန့ၣ် တမ့ၢ်ထဲလၢခးတခါမ့ၢ်ဘၣ် လဲၤလၢပၢပြးမ့ၢ်ဂ့ၤ လဲၤလၢကူၣ်သ့မ့ၢ်ဂ့ၤ တၢ်တၢၣ်ပီၣ်သကိးဒီးတၢ်ဟံးသကိးတၢ်ဘံၣ်တၢ်ဘၢ လၢပပှၤကလုာ်အဂီၢ်ခဲလၢာ်ခဲဆ့ဒီးကမ့ၢ်ဝဲတၢ်တမံၤဃီ ဒီးအဝဲပလိၣ်ဘၣ်လၢသကိးသ့ၣ်တဖၣ်ကလဲၤထီၣ်လၢပကညီဟီၣ်ကဝီၤပူၤ လၢပုၢ်ဖိဝဲၢ်ဖိလၢအိၣ်တီၢ်တ့ၢ်သ့ၣ်တဖၣ်လၢကညီဖိသ့ၣ်တဖၣ်အဂီၢ်န့ၣ်မ့ၢ်နီၤ. အဝဲန့ၣ်မ့ၢ်ပတၢ်မုၢ်လၢ်စ့ၢ်ကီးစ့ၢ်ကီးလီၤ. ဒီပုၢ်ဒီဝဲၢ်အဝဲ ဒ်လဲၣ်ဒ်လဲၣ်အီၤဒုန့ၣ် ခီပညီန့ၣ် ပမ့ၢ်အိၣ်တဖုတဖုမ့ၢ်နီၤ ခီပညီ ပမ့ၢ်အိၣ်တဖုတဖု ပဟံးတၢ်ပဟီၣ်ကဝီၤတၢ်ဘံၣ်တၢ်ဘၢ ခီပညီန့ၣ် ယဲယတၢ်ကရၢကရိ ယသူၣ်ထီၣ်ဒီးယတၢ်ယဖှဲးယဆံ ယဟံးဖဲယဟီၣ်ကဝီၤဝဲန့ၣ် နဲနသူၣ်ထီၣ်နဖှဲးနဆံနဟံးဖဲန့ၣ် ယသူၣ်ထီၣ်ယဖှဲးဆံ ကန့ၣ်ဒုအန့ၣ်မ့ၢ်နီၤ အန့ၣ်သနာ်က့န့ၣ်လၢတၢ်ကဆိးအီၤဒုန့ၣ် ပှၤလၢကဟဲဖးပှဲၤန့ၢ်ဒၣ်န့ၣ် မ့ၢ်နလဲၣ် မ့ၢ်ဒၣ်မီၤစိရိၤပှၤလီၤ. မီၤစိရိၤပှၤမ့ၢ်န့ၣ်လၢတၢ်ခၢၣ်သးလီၤဒုန့ၣ် အဝဲတၢ်ဆၢသ့ၣ်တဖၣ်လၢသီၣ်တဲာ်သ့ၣ်တဖၣ်န့ၣ် နဘီအံၤကီမးမ့ၢ်နီၤ. အဃိတၢ်န့ၣ် ပမ့ၢ်တဖှိၣ်ဃီတလိၣ်ဃီ ဒီးပမ့ၢ်ကနၣ်လိာ်သးဒီးပမ့ၢ်အဲၣ်လီၤကွံလိာ်သးဒု တမ့ၢ်တၢ်ကီဘၣ်မ့ၢ်နီၤ. ပကညီဖိဒီးတၢ်အဲၣ်လီၤကွံလိာ်သးဒု တမ့ၢ်တၢ်ကီဘၣ်နီၤ. သနာ်က့ဒီးတၢ်တခါန့ၣ်ဒု ဒိးသန့ၤထီၣ်သးလၢ ပှၤလၢဘၣ်ထွဲဝဲဒၣ်မူဒါသ့ၣ်တဖၣ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒီး ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒုတၢ်ကစီၣ်ဒုကမ့ၢ်ဒၣ်ထဲလီၤ. ဒီပုၢ်ဒီဝဲၢ်တၢ်ဒုမ့ၢ်ဝဲဒၣ် သုးမီၤစိရိၤဟဲတၢၤလီၤမ့ၣ်ပိၢ်ဆူ ကီးတရံးအဝဲကီၢ်ဆၣ်ပူၤကဒီး တၢၤလီၤဝဲမ့ၣ်ပိၢ် ဒီးခံဂၤတခါဒီးဘၣ်ထွဲဘၣ်ဃးဝဲဒၣ်လၢ သုးက့ခံတကပၤဒီးတၢ်ဖ့ၣ်ဆၢဒိၣ်ထီၣ် တၢ်ဒုးတၢ်ယၤမဲာ်သၣ်တကလဲာ်ထီၣ် ဒီးပသ့ၣ်ညါစ့ၢ်ကီးလၢတနံၤညါအံၤဘၣ်ဃးဝဲလၢသုးက့နွံတၢ်ပၢဟီၣ်ကဝီၤဒီးဘၣ်ဃးလၢခိၣ်ဃၢၤန့ဆၢကမျၢၢ် တၢ်ဖံးအီၣ်မၤအီၣ်အဂီၢ်ဒီးဘၣ်ဃးလၢ KNU အလီၢ်ခၢၣ်သး ပှၤမၤမူဘၣ်ဒါသ့ၣ်တဖၣ် ဘၣ်ဃးဝဲဒၣ်လၢ ဟီၣ်ခိၣ်ကပံာ်ကယၢၤတဖၣ်ဒီး အဝဲသ့ၣ်မၤသကိးဝဲတၢ်အိၣ်ဖှိၣ်တဆံးတက့ၢ်အဂ့ၢ်အကျိၤန့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နၤလၢကိးဂၤဒဲးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်တၢ်နာ်တစုလၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုထီဘိန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲးနီၤ.